သုမုၢ်သုကိးနီၤ လၢသုအိၣ်ကပိာ်ကပၤန့ၣ် မ့ၢ်ပှၤကညီလီၤမၢ်အိၣ်တဂၤဂၤက့ဧါမ့ၢ်နီၤ. တၢ်ဂ့ၢ်ဟီဒုးကဲထီၣ်သးကဲနီၤ ဖဲမဟါကတနံၤအသီ 30 န့ၣ် တၢ်ထံၣ်န့ၢ်ဝဲဒၣ်ပှၤကညီအကၠိၣ်တကျီမ့ၢ်နီၤ ပှၤကညီအသံတဂၤ အသံဝဲဒၣ်ပှၤလဲၤထံၣ်တၢ်လီၢ်ဟီဒုးန့ၣ် ဖဲလဲၣ်န့ၣ် ဖဲလၢအဝဲဒၣ် စဲးအလီၢ်လံၤတဖျၢၣ်အပူၤမ့ၢ်နီၤ. စဲးတဖျၢၣ်န့ၣ်ဟီဒုး အကဲပှၤတဆါလၢၤဘၣ်အကဲကဲန့ၣ် ဒီးပှၤလဲၤထံၣ်ဝဲဒၣ်လၢအသံကၠိၣ်ဖဲန့ၣ် ဒီးတၢ်လီၢ်ဟီဒုးလၢဝ့ၢ်ဘီကီးပူၤ ဖဲ แจ้งวัฒนะ 14 ဖဲဖဲန့ၣ်မ့ၢ်နီၤ တၢ်ထံၣ်န့ၢ်ဝဲဒၣ်ဖဲတၢ်လီၢ်ဖဲန့ၣ် ဒီးတၢ်စးထီၣ်ထံၣ်တလဲၣ်န့ၣ်န့ၣ် အကဲဝဲဒၣ်လၢ ကၠီအိၣ်တဂၤမ့ၢ်နီၤ အဖိအလီၤမၢ်မ့ၢ်နီၤ အဖိလီၤမၢ်လီၤဒီး အဝဲလူၤကိးကဒါက့ၤဝဲအဖိတဖျၢၣ်န့ၣ် ဖဲန့ၣ်န့ၣ် ပိာ်ခွါတဂၤန့ၣ်န့ၣ် အကဲဝဲဒၣ်လၢအဖီၣ်ဝဲဒၣ်ဖိတဖျၢၣ်န့ၣ် ဘၣ်ဒ်န့ၣ် အဝဲအတဲဘၣ်အီၤလၢ အဝဲခီပညီထံၣ်န့ၢ်ဝဲဖိတဖျၢၣ်အဃိသတးန့ၣ် ဟဲဟ့ၣ်ဝဲဖဲတၢ်လီၢ်ဖဲဖဲအံၤမ့ၢ်နီၤ အဝဲ အတဲကျၢၤဝဲဒၣ်ဖိကစၢ်တဂၤကဲကဲန့ၣ်န့ၣ် ဒီးပှၤတဂၤဃီလၢအထၢထီၣ်ဝဲဒၣ် ဖိတဖျၢၣ်မ့ၢ်နီၤ ဖိတဖျၢၣ်လီၤတဲာ်န့ၣ် အဝဲ ထၢန့ၢ်ဝဲဒၣ်ဖိတဂၤအံၤန့ၣ် အကဲဝဲဒၣ် ပကတဲလၢပှၤကညီလၢ homeless ကဲန့ၣ်မ့ၢ်နီၤ ဘၣ်န့ၣ်န့ၣ် အဝဲ အခိၣ်နူာ်သ့ၣ်နာ်က့န့ၣ် မၤသးတပီဂ့ၤတဒိၣ်ဘၣ်မ့ၢ်နီၤ. ဒီးဖဲန့ၣ်ဝံၤလီၢ်ခံန့ၣ် ဖဲလၢဖိကစၢ်တဂၤန့ၣ် အလဲၤဟံးန့ၢ်ကဒါက့ၤဝဲဖိလၢ ပှၤလၢအထၢန့ၢ်ဝဲဒၣ်ဖိတဂၤအံၤ အအိၣ်ဝံၤလီၢ်ခံန့ၣ်န့ၣ် ဖဲန့ၣ်ဝံၤဒ်န့ၣ် အဝဲ အအိးထီၣ်ကွၢ်ဝဲဒၣ်ဖိ အိးထီၣ်ကွၢ်လီၤ ဟးကွၢ်ဝဲ ဟးလူၤကွၢ်ဝဲတၢ်ဂီၤသ့ၣ်တဖၣ်န့ၣ် တၢ်ဂီၤတကျါန့ၣ် အလီၤဆီမ့ၢ်နီၤ. ဒီးအထံၣ်ဝဲမတၤဒုလဲၣ်န့ၣ် ထံၣ်ဝဲဒၣ်လၢအကဲဝဲဒၣ် ဖဲတၢးအဖီလာ်န့ၣ်န့ၣ် ပှၤသံအကၠိၣ်အိၣ်တကၠိၣ်မ့ၢ်နီၤ. တၢ်မ့ၢ်ပှၤသံကၠိၣ်တကၠိၣ်န့ၣ် ဟီဒုန့ၣ် အကဲဒ်သိးလၢ ပှၤထီၣ်သ့ၣ်မတၤသ့ၣ် ဘၣ်ဒုန့ၣ် ဒ်သိးလၢ အဖံးအညၣ်သ့ၣ်မတၤသ့ၣ်နာ်က့န့ၣ် လီၤဘျုးလီၤဘျဲးလၢာ်လံမ့ၢ်နီၤ. ဘၣ်ဒုန့ၣ် အဃံသ့ၣ်မတၤသ့ၣ်နာ်က့န့ၣ် ဖျါထီၣ်မနုၤမတၤကဲန့ၣ်မ့ၢ်နီၤ. ဒီးဖဲန့ၣ် အဝဲ ဖိကစၢ်တဂၤန့ၣ် အဟံၣ်ဖိဃီဖိန့ၣ်မ့ၢ်နီၤ အလဲၤဃ့ဝဲဒၣ်တၢ်မၤစၢၤလၢပှၤဘၣ်မူဘၣ်ဒါသ့ၣ်တဖၣ်အအိၣ် ဘၣ်ဒု အတဲလၢ ဒ်သိးလၢမ့ၢ်လဲၤကွၢ်မ့ၢ်နီၤ ဖဲတၢ်လီၢ်ဖဲဖဲန့ၣ် ဒ်သိးအထံၣ်ဝဲလၢဖိပူၤန့ၣ် မ့ၢ်ဧါ မ့ၢ်ဧါတမ့ၢ်ဧါန့ၣ်မ့ၢ်နီၤ မ့ၢ်လဲၤကွၢ်ဝဲကဲန့ၣ်မ့ၢ်နီၤ. ဖဲန့ၣ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်နာ်က့န့ၣ် အလဲၤဝဲဒုန့ၣ်ယါ ဒ်သိးလၢတၢ်ဂီၤပူၤအသိးမ့ၢ်နီၤ အကဲဝဲဒၣ်လၢ အထံၣ်ဘၣ်ဝဲဒၣ်ပှၤအကၠိၣ်တကၠိၣ် ပှၤကၠိၣ်တကၠိၣ်န့ၣ်ဟီဒုန့ၣ် ပှၤလၢာ်လံမ့ၢ်နီၤ ဒ်သိးတဲမုၢ်ကလီၤ အဃံသ့ၣ်မတၤသ့ၣ်နာ်က့ ဖျါထီၣ်ဘျီဒုန့ၣ် အကဲဝဲလၢ အခိၣ်ဘ့ၣ်ကုသ့ၣ်နာ်က့န့ၣ် အဖျိးထီၣ်ကဲန့ၣ်မ့ၢ်နီၤ. ဒီးပှၤတဂၤအံၤဟီဒုန့ၣ် အကဲမတၤတဂၤလဲၣ် ဒီးဘၣ်မနုၤအဃိလၢအဟဲအိၣ်ဝဲဖဲတၢ်လီၢ်ဖဲအံၤလဲၣ် ပှၤမၤသံအီၤဟီဧါ, မ့တမ့ၢ်ဘၣ်ဟီဒုန့ၣ် ခီဖျိလၢအကစၢ်ဒၣ်ဝဲတၢ်ဆူးတၢ်ဆါလီၤအဃိ အသံဟီဧါ. ဘၣ်အဂၤတခါန့ၣ် အကဲဝဲပှၤခွဲးတဘၣ်မ့ၢ်နီၤ, အကဲမုၣ်ဧါခွါန့ၣ် အကဲဝဲဒၣ်ပှၤတသ့ၣ်ညါလီၤတံၢ်လီၤဆဲးဘၣ်. အဃိသတးန့ၣ် ခဲခဲန့ၣ် တၢ်သမံသမိးအီၤအဖုမုၢ်လီၤမ့ၢ်နီၤ. အဃိသတးပှၤ အကၠိၣ်တဂၤအံၤန့ၣ် တၢ်စးထီၣ်ထံၣ်အီၤဖဲအသီ 30 9 လါဘၣ် 2025 ဖဲန့ၣ်မ့ၢ်နီၤ. ဒီး အကဲဝဲဒၣ်လၢ အကဲမတၤတဂၤလဲၣ်ဟီဒုန့ၣ် ခဲခဲန့ၣ် အဝဲသ့ၣ်လူၤဃုလ့လၢ်ဝဲအဖုမုၢ်လီၤမ့ၢ်နီၤ.